1ပ့းတရူးအဆၢဖးဒိၣ် 3. ဒ်န့ၣ်အသိးပိာ်မုၣ်သ့ၣ်ဧၢ, ပာ်သုသးလၢသုဝၤ ဒၣ်သုဝဲအဖီလာ် ဒ်သိးအဝဲသ့ၣ်တဂၤဂၤ မ့ၢ်တစူၢ်ဘၣ်တၢ်အကလုၢ်အကထါဘၣ်ဒီး, တၢ်အကလုၢ်အကထါတအိၣ်ဘၣ်ဒီး, ကဘၣ်တၢ်မၤန့ၢ်အီၤလၢအမါအတကဲးပဝးအဃိ, ဒ်ဖဲအထံၣ်သုတကဲးပဝးအစီအဆှံအိၣ်ဒီးပျံၤတၢ်န့ၣ်တက့ၢ်. ပိာ်မုၣ်တဖၣ်အကယၢကယဲန့ၣ်, မ်အသုတမ့ၢ်တၢ်အိၣ်လၢခိ, တၢ်သံခိၣ်သူ, ဒီးတၢ်ဃၢထူဃၢလွဲ, ဒီးတၢ်သိးအကူအသိးန့ၣ်တဂ့ၤ. မ်အမ့ၢ်တၢ်လၢအပှၤလၢညါဘၣ်ဃးဒီးပသး, တၢ်လၢအတအုၣ်သံကျးသံဘၣ်, ဒီးအတၢ်သူၣ်စူၤသးစူၤ, ဒီးတၢ်သူၣ်ဘီၣ်သးဘီၣ်လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါန့ၣ်တက့ၢ်. အဂ့ၢ်ဒ်အံၤ, ပိာ်မုၣ်စီဆှံလၢထံၣ်လၢပျၢၤလၢအမုၢ်လၢ်တၢ်လၢယွၤန့ၣ်, ကယၢကယဲအသးလၢတၢ်ပာ်အသးလၢအဝၤဒၣ်ဝဲအဖီလာ်လီၤ. ဒ်နီၢ်စၤရါဒိကနၣ်စီၤအၤဘြၤဟၣ်အကလုၢ်, ဒီးကိးအီၤလၢကစၢ်အသိး, ဒီးသုမ့ၢ်မၤတၢ်ဂ့ၤ, ဒီးတပျံၤဘၣ်လၢတၢ်ပျံၤနီတမံၤဘၣ်ဒီး, သုကကဲလၢအဖိလီၤ. ဒ်န့ၣ်အသိးပိာ်ခွါသ့ၣ်ဧၢ, ဒ်သိးသုတၢ်ဘါထုကဖၣ်, သုတဘၣ်တၢ်တြီအီၤတဂ့ၤဒီး, အိၣ်ဒီးသုမါဒ်တၢ်သ့ၣ်ညါအသိး, ဒီးယူးယီၣ်ပိာ်မုၣ်န့ၣ် ဒ်တၢ်လၢအဂံၢ်အဘါစၢ်တက့ၢ်အသိး, ဒီးဒ်ပှၤဒိးန့ၢ်ဃုာ်တၢ်ဟ့ၣ်သါလၢတၢ်မူအဘျုးအဖှိၣ်အသိးန့ၣ်တက့ၢ်. လၢခံကတၢၢ်န့ၣ်, မ်ပှၤခဲလၢာ်ကဲထီၣ်ပှၤသးတဖျၢၣ်ဃီ, ပှၤဒိးဃုာ်တၢ်, ပှၤအဲၣ်ဒီပုၢ်ဝဲၢ်, ပှၤသးကညီၤတၢ်, ပှၤဆီလီၤအသးန့ၣ်တက့ၢ်. လၢတၢ်အၢအဃိန့ၣ်, ဟ့ၣ်ကၣ်တၢ်အၢတဂ့ၤ. လၢတၢ်ဒုၣ်ဒွဲၣ်အဃိန့ၣ်, ဟ့ၣ်ကၣ်တၢ်ဒုၣ်ဒွဲၣ်တဂ့ၤ. အခိၣ်တလိၣ်တၢ်ဆိၣ်ဂ့ၤန့ၣ်တက့ၢ်. အဂ့ၢ်ဒ်အံၤ, သုဘၣ်တၢ်ကိးန့ၢ်သုလၢတၢ်အံၤအဂီၢ်, ဒ်သိးသုကန့ၢ်ဘၣ်သါတၢ်ဆိၣ်ဂ့ၤန့ၣ်လီၤ. အဂ့ၢ်ဒ်အံၤ, ပှၤလၢအသးအဲၣ်တၢ်မူ, ဒီးဆၢထံၣ်အနံၤအသီလၢအဂ့ၤတဖၣ်န့ၣ်, မ်အတြီဃာ်အပျ့ၤလၢတၢ်အၢ, ဒီးအပျုၢ်လၢတၢ်ကတိၤလီတၢ်န့ၣ်တက့ၢ်. မ်အဟးဆှဲးတၢ်အၢ, ဒီးမၤတၢ်ဂ့ၤတက့ၢ်. မ်အဃုတၢ်ဃူတၢ်ဖိး, ဒီးလူၤအီၤတက့ၢ်. အဂ့ၢ်ဒ်အံၤ, ယွၤအမဲာ်အိၣ်လၢပှၤတီပှၤလိၤအလိၤ, ဒီးအနၢ်အိၣ်လၢပှၤလၢအဃ့ကညးတၢ်အဂီၢ်လီၤ. ဒီးယွၤအမဲာ်ထီဒါပှၤမၤတၢ်အၢန့ၣ်လီၤ. ဒီးသုမ့မ့ၢ်ပှၤလၢအသးဆိၣ်လၢတၢ်ဂ့ၤအဂီၢ်ဒီး, မ့ၢ်မတၤကမၤအၢသုတဂၤလဲၣ်. မ့မ့ၢ်သုမ့ၢ်ဘၣ်တၢ်ဖှီၣ်တၢ်နးလၢတၢ်တီတၢ်လိၤအဃိဒီး, သုဘၣ်ဆိၣ်ဂ့ၤလီၤ. ဒီးသုတပျံၤအဝဲသ့ၣ်အတၢ်မၤပျံၤန့ၣ်တဂ့ၤ. ဒီးသူၣ်ကိၢ်သးဂီၤတဂ့ၤ. ဒီးပာ်စီဆှံကစၢ်ခရံာ်လၢသုသးကံၢ်ပူၤတက့ၢ်. ဒီးကယဲၢ်ပှၤလၢအသံကွၢ်သု လၢတၢ်မုၢ်လၢ်အိၣ်လၢသုပူၤအဂ့ၢ်အကျိၤကိးဂၤဒဲးန့ၣ် အိၣ်ကတီၤသုသးထီဘိ လၢတၢ်စံးဆၢ, မ့မ့ၢ်လၢတၢ်သူၣ်စူၤသးစူၤ ဒီးတၢ်ပျံၤတၢ်ဖုးတက့ၢ်. အိၣ်ဒီးသုသးလၢအသ့ၣ်ညါဒၣ်တၢ်အဂ့ၤ, ဒ်သိးတၢ်လၢအဝဲသ့ၣ်စံးအၢသု, ဒ်ပှၤမၤအၢတၢ်အသိး, ပှၤလၢအကတိၤတရီတပါသု, မၤတၢ်အဂ့ၤလၢခရံာ်အပူၤအံၤ, ကမဲာ်ဆှးဝဲလီၤ. အဂ့ၢ်ဒ်အံၤ, မ့ၢ်ဘၣ်ယွၤအသးဒီး, ပဘၣ်တၢ်နးတၢ်ဖှီၣ်လၢပမၤတၢ်ဂ့ၤအဃိ, ဂ့ၤန့ၢ်ပဘၣ်တၢ်လၢပမၤတၢ်အၢအဃိန့ၣ်တက့ၢ်လီၤ. အဂ့ၢ်ဒ်အံၤ, ခရံာ်ဒိးတၢ်စ့ၢ်ကီးတဘျီလၢတၢ်ဒဲးဘးအဃိ, ပှၤတီပှၤလိၤလၢပှၤတတီတလိၤအဂီၢ်, ဒ်သိးအကဆှၢန့ၢ်ပှၤဆူယွၤအအိၣ်လီၤ. အဂ့ၢ်ဒ်အံၤ, ဒိးသံအသးလၢတၢ်ဖံးတၢ်ညၣ်အပူၤ, ဘၣ်ဆၣ်ဒီးဒိးတၢ်မၤမူထီၣ်က့ၤအီၤလၢသးန့ၣ်လီၤ. လၢအဝဲန့ၣ်စ့ၢ်ကီး လဲၤစံၣ်တဲၤတဲလီၤတၢ်လၢသးတဖၣ်အိၣ်ဝဲလၢဃိာ်ပူၤ, ဖဲအဝဲသ့ၣ်တဖၣ် လၢထံလၢပျၢၤတစူၢ်ဘၣ်တၢ်ဘၣ်, ဖဲယွၤအတၢ်ဝံသးစူၤဆူလၢ်ဟူ တၢ်လၢစီၤနိအၤအစိၤ လၢတၢ်တ့ကဘီအဖၢမုၢ်န့ၣ်လီၤ. လၢအပူၤန့ၣ် ပှၤစှၤဂၤ ဒ်ပစံးတၢ်အသိး, ပှၤအသးဃိၤဂၤ တုၤလၢတၢ်အုၣ်က့ၤခီၣ်က့ၤအီၤလၢထံလီၤ. လၢအဝဲန့ၣ် အဒိအတဲာ်တၢ်ဒိးဘျၢပသး အုၣ်က့ၤခီၣ်က့ၤစ့ၢ်ကီး ပှၤခဲကနံၣ်အံၤ တမ့ၢ်ဘၣ်တၢ်ပာ်ကွံာ်ပဖံးပညၣ်အတၢ်ဘၣ်အၢဘၣ်. မ့ၢ်ပသးသ့ၣ်ညါဒၣ်တၢ်အဂ့ၤ အမံသိၣ်မံသးဘၣ်ဃးဒီးယွၤ လၢယ့ၣ်ၡူးခရံာ်အတၢ်ဂဲၤဆၢထၢၣ်က့ၤအဃိလီၤ. အဝဲဒၣ်န့ၣ် က့ၤထီၣ်ဆူမူခိၣ်, ဒီးအိၣ်ဝဲလၢယွၤအစုထွဲတခီ, ဒီးတၢ်ပာ်ကလူးတဖၣ်, ဒီးတၢ်အစိအကမီၤ, ဒီးတၢ်အကဟုကညီၤတဖၣ် လၢအဖီလာ်လီၤ. 1 ပ့းတရူးအဆၢဖးဒိၣ် 4. မၤသးဒ်န့ၣ်ဒီး မ့ၢ်ခရံာ်ဒိးတၢ်လၢတၢ်ဖံးတၢ်ညၣ်အပူၤလၢပဂီၢ်သတးဒီး, သိးထီၣ်သုဝဲသးတမံၤဃီန့ၣ် အစုကဝဲၤတက့ၢ်. အဂ့ၢ်ဒ်အံၤ, အဝဲဒၣ်ဒိးတၢ်လၢတၢ်ဖံးတၢ်ညၣ်, ဒီးဆိတ့ၢ်လံလၢတၢ်ဒဲးဘးလံ. ဒ်သိးတၢ်အဆၢအကတီၢ် အိၣ်လီၤတဲာ်လၢတၢ်ဖံးတၢ်ညၣ်အပူၤ, သုတမူလၢၤလၢပှၤကညီအသးကွံတၢ်အပူၤတဂ့ၤ, မ့ၢ်လၢတၢ်ဘၣ်ယွၤအသးအပူၤန့ၣ်တက့ၢ်. အဂ့ၢ်ဒ်အံၤ, ပသးသမူအဆၢအကတီၢ်လၢအပူၤကွံာ်န့ၣ် အါလံလၢပမၤဘၣ်ပှၤကလုာ်တဖၣ်အသးအဂီၢ်, ဖဲပလဲၤလၢတၢ်လုၢ်ကိလုၢ်ကပၤ, တၢ်သးကွံတၢ်, တၢ်အီလုၢ်ကိစပံးထံ, တၢ်အိးဖှိၣ်အီဖှိၣ်, ဒီးတၢ်ဘါတၢ်သးဘၣ်အၢ တၢ်ဂီၤတဖၣ်အဖၢမုၢ်န့ၣ်လံ. မ့ၢ်သုတဃ့ၢ်ဃုာ်ဒီးအီၤလၢတၢ်ကလုာ်ကလိၤအတၢ်လုၢ်ကိအပူၤဒီး, အဝဲသ့ၣ်ကမၢကမၣ်ဝဲ, ဒီးဒုၣ်ဒွဲၣ်တၢ်လီၤ. အဝဲသ့ၣ်တဖၣ်န့ၣ် ကဘၣ်ဟ့ၣ်တၢ်စံးဆၢလၢပှၤလၢအအိၣ်ကတဲာ်ကတီၤအသး, ဒ်သိးအကစံၣ်ညီၣ်ပှၤမူဒီးပှၤသံတဂၤန့ၣ်လီၤ. အဂ့ၢ်ဒ်အံၤ, လၢတၢ်န့ၣ်အဃိစ့ၢ်ကီး, တၢ်သးခုအကစီၣ် ဘၣ်တၢ်စံၣ်တဲၤတဲလီၤလၢပှၤသံတဖၣ်, ဒ်သိးအဝဲသ့ၣ်ကဘၣ်တၢ်စံၣ်ညီၣ်ဘၣ်ဃးဒီးပှၤကညီလၢတၢ်ဖံးတၢ်ညၣ်အပူၤ, ဒီးမူဝဲဘၣ်ဃးဒီးယွၤလၢသးန့ၣ်အပူၤလီၤ. ဒီးတၢ်ခဲလၢာ်အကတၢၢ်န့ၣ် ဘူးထီၣ်လံ. မၤသးဒ်န့ၣ်ဒီး, ပာ်သုသးသပှၢ်ပှၢ်, ဒီးဆိးသီလၢတၢ်ဘါထုကဖၣ်အဂီၢ်တက့ၢ်. ဒီးလၢတၢ်ခဲလၢာ်အမဲာ်ညါ, မ်တၢ်အဲၣ်တၢ်ကွံဒိၣ်မး အိၣ်လၢသုကျါတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံန့ၣ် ကျၢၢ်ဘၢတၢ်ဒဲးဘးအါမးလီၤ. တၢ်ကဒူးကဒ့ၣ်တအိၣ်ဘၣ်ဒီး, တူၢ်တံၢ်တူၢ်တမှံလိာ်သုသးတက့ၢ်. ဒ်ပှၤဂ့ၤကွၢ်ယွၤအဘျုးအဖှိၣ်အကလုာ်ကလုာ်အသိးန့ၣ်, အံးက့ၤကွၢ်က့ၤလိာ်သုသး, ဒ်သုန့ၢ်တၢ်ဘျုးတၢ်ဖှိၣ်တဂၤဒီးတဂၤအသိးန့ၣ်တက့ၢ်. ပှၤတဂၤဂၤမ့ၢ်ကတိၤတၢ်ဒီး, မ်အကတိၤတၢ်ဒ်ယွၤအကလုၢ်အသိးန့ၣ်တက့ၢ်. ပှၤတဂၤဂၤမ့ၢ်အံးက့ၤကွၢ်က့ၤတၢ်ဒီး, မ်အမၤဒ်ယွၤဟ့ၣ်လီၤအဂံၢ်အဘါအသိး, ဒ်သိးယွၤကဘၣ်တၢ်လၤကပီၤလၢတၢ်ခဲလၢာ်အပူၤလၢယ့ၣ်ၡူးခရံာ်အဃိတက့ၢ်. တၢ်လၤကပီၤဒီးတၢ်စိတၢ်ကမီၤန့ၣ် မ့ၢ်အဝဲဒၣ်အတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ပှၤလၢတၢ်အဲၣ်အီၤသ့ၣ်ဧၢ, တၢ်လ့ပစီမ့ၣ်အူအိၣ်လၢသုကျါ, လၢအဟဲဝဲဒ်သိးအကမၤကွၢ်သုန့ၣ်, သုတကမၢကမၣ်လၢအဃိ, ဒ်တၢ်လီၤဆီဘၣ်သုအသိးန့ၣ်တဂ့ၤ. မ့မ့ၢ်ဒ်သုမ့ၢ်ပှၤဘၣ်ဃုာ်ခရံာ်အတၢ်နးတၢ်ဖှီၣ်အသိး သးခု, ဒ်သိးသုကသးခုစ့ၢ်ကီးဒိၣ်ဒိၣ်ကလဲာ်, ဖဲအဝဲဒၣ်အလၤအကပီၤအိၣ်ဖျါထီၣ်န့ၣ်တက့ၢ်. သုမ့ၢ်ဘၣ်တၢ်ဒုၣ်ဒွဲၣ်လၢခရံာ်အမံၤအဃိဒီး, သုဘၣ်တၢ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, တၢ်လၤကပီၤအသး, ဒီးယွၤအသး, အိၣ်ဝဲလၢသုလိၤလီၤ. လၢအဝဲသ့ၣ်အဃိန့ၣ် ဘၣ်တၢ်ဒုၣ်ဒွဲၣ်အီၤ, မ့မ့ၢ်လၢသုဝဲသ့ၣ်အဃိန့ၣ် ဘၣ်တၢ်စံးထီၣ်ပတြၢၤအီၤလီၤ. အဂ့ၢ်ဒ်အံၤ, ဒ်ပှၤမၤသံပှၤကညီအသိးမ့ၢ်ဂ့ၤ, ဒ်တၢ်ဘျးအသိးမ့ၢ်ဂ့ၤ, ဒ်ပှၤမၤအၢတၢ်မ့ၢ်ဂ့ၤ, ဒ်ပှၤဂုၤကွၢ်ပှၤဂၤအတၢ်မ့ၢ်ဂ့ၤ, မ်သုတဘၣ်တၢ်နီတမံၤတဂ့ၤ. မ့မ့ၢ်ပှၤမ့ၢ်ဘၣ်တၢ်ဒ်ခရံာ်ဖိအသိးန့ၣ်ဒီး, မ်အသုတမ့ၢ်ဆှးတဂ့ၤ. မ်အစံးထီၣ်ပတြၢၤယွၤလၢတၢ်န့ၣ်အဃိတက့ၢ်. အဂ့ၢ်ဒ်အံၤ, အဆၢအကတီၢ်လၢတၢ်စံၣ်ညီၣ်ကဘၣ်ဆိယွၤအဟံၣ်န့ၣ် ဘၣ်လံဝဲလံ. ဒီးမ့ၢ်ဘၣ်ဆိပှၤ, ဒီးပှၤလၢအတစူၢ်တနာ်ဘၣ်ယွၤ အတၢ်သးခုအကစီၣ်တဖၣ်န့ၣ် အကတၢၢ်ကမၤအသးဒ်လဲၣ်. ဒီးပှၤတီပှၤလိၤတုၤလၢတၢ်အုၣ်က့ၤခီၣ်က့ၤမ့ၢ်ကီဒီး, ပှၤတယူးတယီၣ်ဘၣ်ယွၤ, ဒီးတၢ်ဒဲးဘးဖိန့ၣ် ကအိၣ်ဖျါဖဲလဲၣ်ပူၤလဲၣ်. မၤသးဒ်န့ၣ်ဒီး, ပှၤလၢအဘၣ်တၢ်ဒ်အဘၣ်ယွၤအသးအသိးတဖၣ်န့ၣ်, မ်အပာ်တ့ၢ်အသးလၢယွၤလၢတၢ်မၤဂ့ၤအပူၤ, ဒ်လၢပှၤတ့တၢ်လၢအကလုၢ်တီအသိးန့ၣ်တက့ၢ်. 1 ပ့းတရူး အဆၢဖးဒိၣ် 5. ပှၤသးပှၢ်အိၣ်လၢသုကျါတဖၣ်န့ၣ် ယဃ့ကညးအီၤလီၤ. ယဲဒၣ်အံၤ ယမ့ၢ်စ့ၢ်ကီးအသကိးသးပှၢ်တဂၤ, ဒီးပှၤအုၣ်အသးလၢခရံာ်အတၢ်နးတၢ်ဖှီၣ်အဂ့ၢ်အကျိၤ, ဒီးပှၤန့ၢ်ဃုာ်တၢ်လၤကပီၤလၢတၢ်ကလီၣ်ဖျါထီၣ်န့ၣ်လီၤ. ဘုၣ်အီၣ်ဘုၣ်အီယွၤအသိတဖု အိၣ်လၢသုကျါ, ဒီးကွၢ်အီၤလၢတၢ်မၢဆူၣ်သုအဃိတမ့ၢ်ဘၣ်. မ့ၢ်လၢသုသးအိၣ်ထီၣ်ဒၣ်တၢ်အဃိတက့ၢ်. လၢစ့ဘၣ်ဃးဒီးတၢ်မဲာ်ဆှးအဃိတမ့ၢ်ဘၣ်. မ့ၢ်လၢသုသးအိၣ်သပှၢ်တၢၢ်အဃိတက့ၢ်. ဒ်ပှၤပာ်ကစၢ်အသးလၢတၢ်န့ၢ်သါအဖီခိၣ်တမ့ၢ်ဘၣ်, မ့ၢ်ဒ်ပှၤကဲထီၣ်သိတဖုအဒိအတဲာ်အသိးတက့ၢ်. ဒီးတုၤပှၤကွၢ်သိအခိၣ်ဖျါထီၣ်ဒီး, သုကန့ၢ်ဘၣ်တၢ်လၤကပီၤအခိၣ်သလုးလၢအတလီၤနွံဘၣ်ဝဲန့ၣ်လီၤ. ဒ်န့ၣ်အသိး, ပှၤလၢအသးစၢ်သ့ၣ်ဧၢ, ပာ်သုသးလၢပှၤသးပှၢ်သ့ၣ်အဖီလာ်တက့ၢ်. ဒီးသုဝဲသ့ၣ်ခဲလၢာ်ပာ်လိာ်သုသးလၢသုဖီလာ်သကိးသကိး, ဒီးကူထီၣ်သိးထီၣ်တၢ်ဆီၣ်လီၤပသးတက့ၢ်. အဂ့ၢ်ဒ်အံၤ, ယွၤတြီဃာ်ပှၤပာ်ထီၣ်ထီအသး, ဒီးဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤဆီၣ်လီၤအသးလီၤ. မၤသးဒ်န့ၣ်ဒီး, ဆီၣ်လီၤသုသးလၢယွၤအစုကညီၤအဖီလာ်, ဒ်သိးတုၤအဆၢအကတီၢ်ဘၣ်ဒီး, ကပာ်ထီၣ်ထီသုန့ၣ်တက့ၢ်. ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. ကိးသုသးတက့ၢ်, ဆိသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရူၢ်ရူၢ်အသိးန့ၣ်, သုဒုၣ်သုဒါမုၣ်ကီၤလံၢ်ဟးဝ့ၤဝီၤဃုပှၤလၢအကယူၢ်လီၤဝဲလီၤ. အိၣ်ဂၢၢ်အိၣ်ကျၢၤလၢတၢ်နာ်အပူၤ, ဒီးတြီအဝဲဒၣ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုဒီပုၢ်ဝဲၢ်ခဲလၢာ် ဘၣ်တၢ်နးတၢ်ဖှီၣ်တမံၤဃီအံၤလၢဟီၣ်ခိၣ်ချၢလီၤ. ဒီးသုဒိးတၢ်တစိၤဝံၤဒီး, ကယဲၢ်တၢ်ဘျုးတၢ်ဖှိၣ်ခဲလၢာ်အကစၢ်လၢအကိးန့ၢ် ပှၤဆူအလၤကပီၤအထူအယိာ်လၢယ့ၣ်ၡူးခရံာ်အပူၤန့ၣ်, အကစၢ်ဒၣ်ဝဲ ကမၤလၢထီၣ်ပှဲၤထီၣ်, ဂၢၢ်ထီၣ်ကျၢၤထီၣ်, ဆူၣ်ထီၣ်ချ့ထီၣ်သု, ဒီးသူၣ်ထီၣ်သုခၢၣ်သနၢၣ်န့ၣ်လီၤ. တၢ်လၤကပီၤဒီးတၢ်အစိအကမီၤန့ၣ် မ်အအိၣ်ဒီးအီၤအစိၤစိၤအဃၣ်ဃၣ်တက့ၢ်. အၤမ့ၣ်. လၢစီၤစံလဝ့နုၤ လၢယဆိကမိၣ်အမ့ၢ်ဒီပုၢ်ဝဲၢ်အကလုၢ်တီတဂၤအစုပူၤ, ယကွဲးန့ၢ်သုလၢတၢ်စှၤကိာ်အံၤ, ဒီးယသဆၣ်ထီၣ်သုခံ, ဒီးယအုၣ်ယသးလၢတၢ်အံၤ, လၢသုဆၢထၢၣ်လၢအပူၤန့ၣ်, မ့ၢ်ယွၤအဘျုးအဖှိၣ်နီၢ်နီၢ်လီၤ. တၢ်အိၣ်ဖှိၣ်လၢဘၤဘူလိၣ်အပူၤ, လၢအဘၣ်တၢ်ဃုထၢ ဃုာ်ဒီးသုဒီးယဖိခွါစီၤမၢ်ကူးန့ၣ် ကတိၤဒိးသုလီၤ. ကတိၤဒိးလိာ်သုသးလၢတၢ်အဲၣ်တၢ်ကွံအနၢမူတက့ၢ်. ပှၤအိၣ်လၢယ့ၣ်ၡူးခရံာ်အပူၤ, သုဝဲသ့ၣ်ခဲလၢာ်န့ၣ် မ်တၢ်ဃူတၢ်ဖိးအိၣ်ဒီးသုတက့ၢ်. အၤမ့ၣ်.